လၢဂ့ၤ နံၤလၢဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါခီန့ၣ်ဒီး ထံၣ်လိာ်သးဒီးပသုးခိၣ်သုးနၢ်သ့ၣ်တဖၣ်နီၤ, အဃိသတးဒီးန့ၣ်ဒီး တၢ်ထံၣ်လိာ်သးန့ၣ်ဒီး မ့ၢ်ဒၣ်တၢ်ဆီၣ်ထွဲမၤစၢၤနီၤ, ဘၣ်ထွဲဘၣ်ဃးလိာ်သးဒီးကျိၣ်စ့သ့ၣ်တဖၣ်အဂ့ၢ်အကျိၤန့ၣ်လီၤ. တနံၤညါခီန့ၣ်ဒီး ကလဲၤဆိလၢသုးခိၣ်တဂၤဃီနီၤ, ပသုးခိၣ်ဝ့မ့ၣ်နီၤ, သုးခိၣ်ဝ့မ့ၣ်န့ၣ် အဝဲအိၣ်ဒီးလံာ်ဒၢခံဖျၢၣ်နီၤ လၢပှၤဆှၢဃီၤန့ၢ်အီၤနီၤ, ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢကၠီကၠီလူၤသီခိၣ်နီၤ, ဒီးပှၤလၢအဆှၢစ့ဆူအစုပူၤသ့ၣ်တဖၣ် အိၣ်တၢ်လီၢ်လၢ Chicago, Illinois ကီၢ်အမဲရကၤနီၤ, ပှၤတီခိၣ်ရိၣ်မဲလၢတၢ်ဆှၢစ့န့ၣ် ကိးဝဲဒၣ်မံၤလၢကၠီကၠီလူၤသီခိၣ်နီၤ, ဝံၤဘျီန့ၣ် တဲဝဲဒၣ်မၤစၢၤသုးခိၣ်ဝ့မ့ၣ်ဒီးအပှၤသ့ၣ်တဖၣ်လၢအဘၣ်ဒိန့ၣ် 3 ကလး, ဝံၤဘျီန့ၣ်နီၤ ဟ့ၣ်လီၤသုးခိၣ်ဝ့မ့ၣ်အနီၢ်ကစၢ်န့ၣ် 3 မၢ, အဃိသတးဒီးလၢလံာ်ဒၢတဖျၢၣ်ပူၤန့ၣ် အိၣ်ဝဲဒၣ်စ့ 3 ကလးဒီး 3 မၢနီၤ, ဆူမဲာ်ညါတဖျၢၣ်န့ၣ် ပှၤလၢအမၤစၢၤသုးခိၣ်ဝ့မ့ၣ်န့ၣ် ကိးလီၤဝဲဒၣ်မံၤလၢ ဖံကမူအဲၣ်ဖီနီၤ, ဖံကမူအဲၣ်ဖီ အဝဲအိၣ်လၢ Omaha, Nebraska ကီၢ်အမဲရကၤနီၤ, မၤစၢၤဝဲဒၣ်သုးခိၣ်ဝ့မ့ၣ်န့ၣ် 1 ကလးန့ၣ်လီၤ. အဃိသတးဒီးလံာ်ဒၢခံဖျၢၣ်အံၤန့ၣ် မ့ၢ်ဝဲဒၣ်သုးခိၣ်ဝ့မ့ၣ်အတၢ်နီၤ, အဃိသတးဒီးန့ၣ်ဒီး ခီဖျိလၢကဲအတၢ်ဒီး အကစၢ်ဒုးအိၣ်လၢယကပၤလံနီၤ, အဃိသတးန့ၣ်ဒီး ပကဘၣ်ဟ့ၣ်လီၤက့ၤနၤလီၤနီၤ, တၢ်ဝဲကဲနတၢ်ဒီး တမ့ၢ်ယတၢ်ဘၣ်နီၤ, အဃိသတးဒီးန့ၣ် အဝဲအံၤန့ၣ် တိခိၣ်တပတီၢ်နီၤ, အလံာ်ဒၢခံဖျၢၣ်နီၤ, ကဲဆူမဲာ်ညါတပတီၢ်ကဒီးနီၤ, ဆူမဲာ်ညါတပတီၢ်န့ၣ်ဒီး စ့န့ၣ်နီၤ လၢယအိးထီၣ်ဝဲဒၣ်တၢ်မၤစၢၤဂ့ၢ်ဂီၢ်အူနီၤ ဖဲအပူၤကွံာ်နီၤ, ဖဲန့ၣ်အခါန့ၣ်ဒီး ပဒိးန့ၢ်ဘၣ်ဝဲဒၣ်ကျိၣ်စ့ ပလဲၤဟ့ၣ်လီၤက့ၤသုးခိၣ်သုးနၢ်သ့ၣ်တဖၣ်န့ၣ် လၢလံအိၣ်တ့ၢ်က့ၤခံဂၤလီၤ, အိၣ်တ့ၢ်က့ၤတၢ်တဂၤအံၤတဂၤ ဒီးလၢန့ၣ်တဂၤလီၤနီၤ. ပသုးခိၣ်ခံဂၤအံၤန့ၣ် ပကိးဝဲဒၣ်အမံၤတိခိၣ်တဂၤန့ၣ် သုးခိၣ်သ့ၣ်ဂ့ၤနီၤ, မ့ၢ်ဒၣ်သုးခိၣ်သ့ၣ်ဂ့ၤနီၤ, ဆူမဲာ်ညါတဂၤန့ၣ် သုးခိၣ်ခရံမၢၢ်နီၤ တဲနီၤ. အဃိသတးဒီးန့ၣ် တၢ်ခံဂၤအံၤမ့ၢ်တဲလိၤလိၤ အအံၤတဂၤဒီးတၢ်မၤအါနီၤ, ပိာ်ချုးတနံၤညါအံၤလီၤ. လၢအံၤတဂၤခီန့ၣ်ဒီး ပတသ့ၣ်ညါအမံၤလီၤတံၢ်လီၤဆဲးဘၣ်, ဟးဃုလဲၤလူၤဖးထီဖးယွဲၢ်ဖဲန့ၣ်န့ၣ် ပီၣ်သ့ၣ်ညါလီၤတံၢ်လီၤဆဲးက့ၤလၢအီၤ, ပှၤဝဲအံၤအမံၤလၢခရံမၢၢ်နီၤ, ပှၤကိးမံၤလၢ မတၤဒုလဲၣ် ခရံာ်တဘျုးခရံာ်ညါ, ဟးဃုဂၤအကစၢ်တဘၣ်ဘၣ်. အဃိဒီးတနံၤညါန့ၣ် ထံၣ်လိာ်သးဒီးလံနီၤ, ထံၣ်လိာ်သးဒီးန့ၣ်ဒီး အဝဲဒၣ်ပကမၤစၢၤအီၤနီၤ လၢဂ့ၢ်ဂီၢ်အူအတၢ်မၤစၢၤကျိၣ်စ့န့ၣ် တဂၤန့ၣ် 5 ကလးနီၤ, တဂၤန့ၣ် 5 ကလး. အဃိသတးဒီး ပကဟ့ၣ်လီၤဆိလၢသုးခိၣ်ခရံမၢၢ်နီၤ, အဝဲအံၤမ့ၢ်ဝဲဒၣ်စ့တၢ်ဆီၣ်ထွဲနီၤ ဘၣ်ဃးဒီးဂ့ၢ်ဂီၢ်အူနီၤ အတၢ်လိၣ်ဖဲအပူၤကွံာ်ဖဲယပာ်ဖျါထီၣ်န့ၣ်လီၤ. ကဲဆူမဲာ်ညါတဂၤန့ၣ်နီၤ တၢ်တဂၤအံၤန့ၣ်ဒီး ပကိးသုးခိၣ်သ့ၣ်ဂ့ၤနီၤ, သုးခိၣ်သ့ၣ်ဂ့ၤန့ၣ် အဝဲဒၣ်ကန့ၢ်ဝဲဒၣ်ဂ့ၢ်ဂီၢ်အူတၢ်မၤစၢၤ 5 ကလးစ့ၢ်ကီး. ဝံၤဘျီန့ၣ်နီၤ အဝဲအိၣ်စ့ၢ်ကီးဒီးလံာ်ဒၢတဖျၢၣ် ပှၤလၢဆှၢန့ၢ်အီၤလီၤလီၤဆီဆီနီၤ, ပှၤလၢမၤစၢၤအီၤတဘျီညါကိးဝဲဒၣ် သူၣ်ထီၣ်က့ၤသုးက့ဃုသးသဟီၣ်, ပှၤတီခိၣ်ရိၣ်မဲန့ၣ် ကိးဝဲဒၣ်အမံၤလၢစီၤအဲၣ်နီၤ, အဝဲအိၣ်လၢ Des Moines, Iowa ကီၢ်အမဲရကၤ, မၤစၢၤဝဲဒၣ်သုးခိၣ်သ့ၣ်ဂ့ၤနီၤ, အတၢ်လီၢ်တၢ်ကျဲဝံသးစူၤယတကိးဘၣ်နီၤ, ခဲလၢာ်န့ၣ်နီၤ 3 ကလး 5 မၢဘးန့ၣ်လီၤ. အဃိသတးဒီးန့ၣ် 3 ကလး 5 မၢတခါဒီး 5 ကလးတခါ ကဲဝဲဒၣ်ပသုးခိၣ်သ့ၣ်ဂ့ၤအတၢ်, အဃိသတးန့ၣ်နီၤ ပကဟ့ၣ်လီၤက့ၤလၢအဝဲစုပူၤန့ၣ်လီၤ. အဃိသတးဒီးတနံၤညါန့ၣ်ဒီး ကျိၣ်စ့ဘၣ်ဃးဒီးဂ့ၢ်ဂီၢ်အူ အတၢ်မၤစၢၤလၢအိးထီၣ်န့ၣ်နီၤ ပဟ့ၣ်လီၤကွံာ်ဝဲဒၣ်ပသုးခိၣ်သ့ၣ်တဖၣ်န့ၣ် လၢပတီၤပာ်လၢပကမၤစၢၤအီၤန့ၣ်လၢာ်လံ. အဃိသတးဒီးစ့ခဲခါန့ၣ် အိၣ်တ့ၢ်က့ၤလၢယစုပူၤန့ၣ် 3 ကလီ 5 ကလး 8 မၢ 4 ပီ 95 ဘး, 3 ကလီ 5 ကလး 8 မၢ 4 ပီ 95 ဘးအံၤန့ၣ် စ့သ့ၣ်တဖၣ်အံၤန့ၣ်နီၤ ဒ်သိးဒီးယပာ်ဖျါ ဒ်သိးဒီးယတဲဖျါန့ၣ်လီၤ. ပကမၤစၢၤက့ၤနီၤ ပသိၣ်ဒူလၢအဘၣ်ဒိသ့ၣ်တဖၣ် ဒီးလၢအဟ့ၣ်လီၤကွံာ်အသးသမူသ့ၣ်တဖၣ်န့ၣ်လီၤ. အဃိသတးဒီးခဲခါန့ၣ် ယအိၣ်ခိးက့ၤ နီၣ်ဂံၢ်နီၣ်ဒွးလၢလီၤတံၢ်လီၤဆဲးလၢပှၤကဆှၢန့ၢ်ယၤလီၤ. မ့ၢ်ကအိၣ်ပှဲၤဂၤလဲၣ် ယတဲတဘၣ်ဘၣ်. အဃိသတးဒီးန့ၣ် ပကကွၢ်နီၤလီၤန့ၢ်အသုဝဲသ့ၣ်တဖၣ် ဖဲအလိၣ်ဒီးအကြၢးဖဲပဟ့ၣ်အီၤန့ၢ်တမံၤန့ၣ်လီၤ. အဃိသတးဒီးန့ၣ်ဒီး တနံၤညါအံၤဒီး တၢ်ဖံးတၢ်မၤတပတီၢ်ညါအံၤ ပဆိကမိၣ်သးလၢဘၣ်ဂီၢ်ထီၣ်လံ. အဃိသတးဒီးန့ၣ်ဒီး န့ၣ်ဒၣ် ဘၣ်ဟ့ၣ်နၤတၢ်ဆၢကတီၢ်လၢကတိၤစံးဘျုးတၢ်တစဲးဖိနီၤ လၢပှၤလၢအမၤစၢၤတၢ်သ့ၣ်တဖၣ် မ့မ့ၢ်ပစံးဘျုးဘၣ်မူသကိးကိးဂၤလၢအမၤစၢၤဆီၣ်ထွဲပှၤ ဒီးကဲတၢ်ဂံၢ်တၢ်ဘါလၢ ပှၤမၤသကိးတၢ်ခဲလၢာ်အဂီၢ် တၢ်ကရၢကရိအဂီၢ် ဒီးဒ်သိးပမုၢ်လၢ်သကိးလၢ ပတၢ်မုၢ်လၢ်ကလၢပှဲၤဝဲတပှၤကတၢၢ်န့ၣ် လၢ ပစံးဘျုးဘၣ်အဝဲသ့ၣ်ကိးဂၤဒဲးဒိၣ်မးန့ၣ်လီၤ. မ့ၢ် ကဲခံဂၤတဂၤန့ၣ်ဒၣ်ကတိၤတစဲးဖိ န့ၣ်လီၤ. အိၣ်ဆူၣ်လၢ်စး မုၢ်ဂၤဖီထံးလၢ ထံကီၢ်ဖိထံကီၢ်ကျၢၢ်လၢမၤဘူၣ်မၤဆၢဆၢလၢကၠိနီၤ, စဲးခိၣ်စဲးသးဖးဒိၣ်နီၤ, ဘၣ်လၢယၤပူၤအသံဆၢဖိယုၢ်ဘၣ်ဒိလဲၤဃီနီၤ, ပစၢဖိယုၢ်ဘၣ်ဒိသးနီၤ, အသံမၤဆၢဂၤဃးသံဃးပမၤဖဲအသံဂီၢ်နီၤ, မလံၤလၢအဂံၢ်ကထီလၢစၢဖိယုၢ်ဘၣ်မက့ၤနီၤ မၤဃုကျံၤစ့ၢ်နီၤ, စၢခိၣ်ဖးဒိၣ် အိၣ်ဆူၣ်လၢ်စး မ့ၢ်နီၤ, ကဲလၢအကတၢၢ်တဂၤနီၤ. တၢ်ဘျုးဒိၣ်မးလီၤ. မ့ၢ်လၢအဂ့ၤလီၤ ပစိစံးဘျုးဘၣ်တၢ်ကံၢ်တၢ်တီကစၢ် လၢဟ့ၣ်ပှၤတၢ်ခွဲးတၢ်ယာ်လၢပထံၣ်လိာ်ဘၣ်သးဒီး ပခိၣ်ပနၢ် ပသရၣ်သမါသ့ၣ်တဖၣ် လၢအဟဲဆှၢန့ၢ်ပှၤ ပှၤလၢထံဖိကီၢ်ဖိလၢမၤစၢၤဘၣ်တ့ၢ်ပဝဲဒၣ်သ့ၣ်တဖၣ်န့ၣ်လီၤ. ပဝဲဒၣ်သ့ၣ်တဖၣ် ပတမ့ၢ်ပှၤလၢပှၤပှဲၤဘၣ်. ပမ့ၢ်ဒၣ် ပှၤဟီၣ်ခိၣ်ဖိအသိးဒီး မ့ၢ်လၢ ခဲအံၤခါတၢ်ကဲထီၣ်သးန့ၣ်လၢပဝဲကညီဖိသ့ၣ်တဖၣ်အဃိသတးဒီး ပကညီဖိပမ့ၢ်တမၤစၢၤန့ၣ် ပမၤစၢၤတသ့ဘၣ်. ဘၣ်ဆၣ်သနာ်က့ ယဲဒီးယသုးခိၣ်သ့ၣ်တဖၣ်န့ၣ် ပမၤစၢၤဝဲကလုာ်ကလုာ် ဘၣ်ဆၣ်သနာ်က့ အါတက့ၢ်ယဲတခီန့ၣ် ယမၤစၢၤယသုးခိၣ်လၢဘၣ်ဃးဒီးပှၤဘၣ်စူးဘၣ်က့ ပှၤဟဲက့ၤဆှၢလၢအိၣ်သ့ၣ်တဖၣ်ဒီးယဆှၢကီး အလၢမ့ၢ်ဒိၣ်တဖၣ်ဒီးယဆှၢကီးလၢယိၤကီၢ်စဲၣ်, အလၢမ့ၢ်တဒိၣ်တဖၣ်ခီန့ၣ် ယဖိမုၣ်ဒီးအသကိးသ့ၣ်တဖၣ်ကွၢ်ဝဲဒၣ်ဖဲဟံၣ်ဃီန့ၣ်လီၤ. အဃိသတးဒီး ပစံးဘျုးဘၣ် ဒီပုၢ်ဝဲၢ်မိၢ်ပၢ်လၢကီၢ်ဂုၢ်ကီၢ်ချၢခဲလၢာ် လၢသုဆှၢန့ၢ်ပှၤတၢ်မၤဘူၣ်မၤတီၢ်ဖိသ့ၣ်တဖၣ်အံၤ အဃိသတးဒီး ပစံးဘျုးသုကိးဂၤဒဲးန့ၣ်လီၤ. တၢ်ဘျုးဖီခိၣ်တၢ်ဘျုးဒိၣ်မးန့ၣ်လီၤ. ဘၣ်သးစံး မ့ၢ် အဝဲန့ၣ်မ့ၢ်ဝဲဒၣ်ပသုးခိၣ်သၢဂၤ အတၢ်ကတိၤ စံးဘျုးစံးဖှိၣ်က့ၤပှၤလၢအမၤစၢၤတၢ်န့ၣ်လီၤ. အဃိသတးဒီးန့ၣ်ဒီး ပှၤသ့ၣ်တဖၣ်အံၤ ပမ့ၢ်တဲတၢ်ကတိၤလၢလၢာ်န့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် ယဲဒၣ်ယမၤတသ့ဘၣ်. နမၢယဖီၣ်ကျူဖီၣ်ဝါ ဟးဃုခးတၢ်ထုးထံတၢ် ယမၤတဘူၣ်ဘၣ်တၢ်တခါန့ၣ် တဲလိၤလိၤလီၤ. ထဲဘၣ်ဘျီဘၣ်တခီဃီလၢန့ၣ် ပှၤမ့ၢ်ယလဲၤတဘူၣ်ဘၣ်. အဃိသတးဒီးန့ၣ်ဒီး ဘၣ်စံးဘျုးဘၣ်သုဝဲသ့ၣ်တဖၣ်လၢသူၣ်လၢသးလီၤ. လၢအသုဝဲတၢ်ဖံးတၢ်မၤ လၢထံကီၢ်ဒီးပှၤကလုာ်အဂီၢ်ဘၣ်ဟ့ၣ်လီၤကွံာ် ပကတဲတ့ၢ်မးလၢနီၢ်ခိအတၢ်မုာ်တၢ်ခုၣ်သ့ၣ်တဖၣ် ကအိၣ်ဘၣ်ဒီး ဟံၣ်ဖိဃီဖိအ့ၣ်အ့ၣ်စ့စ့အဂီၢ်န့ၣ်ဒီး တမ့ၢ်ဒ်န့ၣ်ဘၣ်. လၢတၢ်စူၤကျါတၢ်ကၠီၣ်ကျါ ဒီးကျိချံပှၤသၣ်ကျါ အဃိသတးန့ၣ် ပှၤသ့ၣ်တဖၣ်အံၤ အိၣ်ဒီးသူၣ်သးသ့ၣ်တဖၣ်လၢလီၤစံးထီၣ်ပတြၢၤဒိၣ်မးန့ၣ်လီၤ. အဝဲအံၤတၢ်ဂီၤမူတနံၤညါအံၤန့ၣ်ဒီး ဆိကမိၣ်သးလၢတၢ်ဂ့ၢ်လၢအိၣ်လီၤတဲာ်အိၣ်မံၤမံၤဧါ, အိၣ်လၢၤဘၣ်နီၤ, လၢန့ၣ်ပၤမးအိၣ်ယၤ အိၣ်မံၤမံၤယၤ တအိၣ်လၢၤဘၣ်နီၤ. မ့ၢ်တအိၣ်လၢၤဘၣ်ခီန့ၣ်ဒီး အဒိၣ်ကတၢၢ်ပစံးဘျုးစံးဖှိၣ်က့ၤပှၤလၢအမၤစၢၤပှၤသ့ၣ်တဖၣ်ဒိၣ်မးန့ၣ်လီၤ. ဒီးစ့လၢအအိၣ်တ့ၢ်က့ၤသ့ၣ်တဖၣ် ဒ်သိးယတဲမုၢ်ကီၢ်န့ၣ် ပကမၤစၢၤကဒါက့ၤပှၤသူၣ်ဒူလၢအဘၣ်ဒိဘၣ်ထံး, အဘၣ်ဒိန့ၣ်ဒီး အိၣ်ဝဲဒၣ်ဘၣ်ဒိဒိၣ်ခိၣ်ဒိၣ်ဆံး တနီၤနီၤဒီးဘၣ်ဒိဟ့ၣ်လီၤကွံာ် အက့အဂီၤအစုအခီၣ်ဧါ, အိၣ်တနီၤနီၤဒီးဟ့ၣ်လီၤကွံာ်အသးသမူ အဃိသတးဒီး ပကကွၢ်ဟ့ၣ်အသုဝဲသ့ၣ်တဖၣ် လၢအလိၣ်အကြၢးလၢအဘၣ်ကတၢၢ်န့ၣ်လီၤ. တၢ်ဂီၤမူတကုာ်ညါအံၤ ပကမၤကတၢၢ်ကီးထဲအံၤလီၤ. တၢ်ဘျုး.